စံးတ့ၢ်မးလၢ ဒီးပဆၢဂ့ၤဆၢဝါန့ၣ် ပပုၢ်ဒီဝဲၢ် လၢကီၢ်မ့ၢ်ဂ့ၤနီၤ ဟီၣ်ခိၣ်ဒီတဖျၢၣ်နီၤ, ဆၢဂ့ၤဆၢဝါလၢဝဲပအိၣ်ဖဲန့ၣ်န့ၣ် ဟါလၢအဂ့ၤနီၤ, ပအိၣ်လၢကီၢ်လါကီၢ်န့ၣ်န့ၣ် ဂီၤလၢအဂ့ၤနီၤ, ကိးဒံကိးဂၤအိၣ်မုာ်ဆိးပၢၤကိးဂၤနီၤ, တဟါညါအံၤန့ၣ်န့ၣ် ပအိၣ်ဒီးပှၤတဂၤ ပှၤစူၢ်ဂ့ၤစးဝါတဂၤနီၤ, ပှၤစူၢ်ဂ့ၤစးဝါတဂၤန့ၣ်န့ၣ် ပသရၣ်တဂၤန့ၣ် အဝဲအိၣ်ဝဲဒၣ်လၢကီၢ်အီစထြ့လယါနီၤ, ကီၢ်အီစထြ့လယါ မ့ၢ်ဝဲဒၣ်သရၣ်အဲၣ်မၠါနီၤ, အဝဲနီၢ်ကစၢ်ဒၣ်ဝဲန့ၣ်မ့ၢ်ပှၤတဂၤလၢ အဲၣ်ဘၣ်ဝဲဒၣ်ပှၤဖှီၣ်ဖိယာ်ဖိနီၤ, ဒီးတိစၢၤမၤစၢၤဝဲဒၣ်ပှၤဖှီၣ်ဖိယာ်ဖိ, ဒီးတဟါညါအံၤဒီးပ န့ၣ်ဟဲဒီးပ စီၤဝါသးပှၢ် ဒီးယၤ ဒီးပဟဲက့ၤ ပဟဲထံၣ်လိာ်ပသးဒီးပတံၤနီၤ, ပတံၤန့ၣ် အဝဲန့ၣ် မ့ၢ်ပှၤတဂၤလၢ တၢ်လီၢ်ဖဲန့ၣ်န့ၣ် မ့ၢ်ပှၤတဂၤလၢ လၢကဲပှၤလၢအဖှီၣ်ဖိယာ်ဖိတဂၤမး, အဃိန့ၣ်န့ၣ် ပကွၢ်လၢအဒၢးန့ၣ် တိခိၣ်န့ၣ်န့ၣ် ပှၤဒိၣ်မၤစၢၤနီၤ, ခီဖျိလၢပဝဲၢ် စီၤဝါသးပှၢ်အတၢ်ရဲၣ်တၢ်ကျဲၤနီၤ, အတၢ်ရဲၣ်တၢ်ကျဲၤဒီး အဝဲကျဲးစၢးဝဲဒၣ်လၢဒၢးတဖျၢၣ်အံၤ အဝဲပဟးဃုစၢၤကျဲနီၤ, ဒ်သိးလၢ ပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ်န့ၣ် က နံၣ်အီၣ်ဘၣ်အီဘၣ်, ဒီးအဝဲပှၤသ့ၣ်တဖၣ်န့ၣ်န့ၣ်နီၤ ပ နံၣ်မူဒီးပနံၣ် ကဲဝဲဒၣ်လၢ ပအီၣ်သ့ပအီသ့လံနီၤ, အဃိန့ၣ်န့ၣ် ပကဘၣ်တိစၢၤမၤစၢၤကဒီးပှၤလၢ အလီၤတံၢ်လီၤတီၤသ့ၣ်တဖၣ်နီၤ, ဒီးတဟါညါန့ၣ်န့ၣ်နီၤ ပဟဲဒီးပ စီၤဝါသးပှၢ်နီၤ, ပစီၤဝါသးပှၢ်နီၢ်ကစၢ်ဒၣ်ဝဲန့ၣ် ပအဲၣ်ဒိးနၢ်ဟူဘၣ်နီၤ, ပတံၤတဂၤအံၤအဂ့ၢ်အကျိၤတကဲးနီၤ, ကတဲပၠးန့ၢ်ပှၤတၢ်ဂ့ၢ်တၢ်ကျိၤတကဲးနီၤ, ဟဲပ့ၤလီၤ လၢအစုပူၤနီၤ ဟါလၢအဂ့ၤနီၤ, ဟါလၢအဂ့ၤ, ဒီးတဲပၠးဒ်သိးလၢတံၤတဂၤအဂ့ၢ်အကျိၤတကဲးနီၤ, ယဖါတံၢ်တဂၤအံၤဒီး အဝဲဒၣ်ပထံၣ်ဘၣ်ဒ်သိးလၢနီၤ အိၣ်ဝဲဒၣ်အမုၢ်ဂၤနီၤ, အမုၢ်ဂၤလၢဟဲထံၣ်လၢတၢ်ခီၣ်ထံးန့ၣ် အတိခိၣ်န့ၣ် အဝဲဒၣ် အဒၢးန့ၣ် ဒ်သိးလၢတပီဂ့ၤဘၣ်နီၤ, ဒီးအိၣ်ဝဲဒၣ်ဒီးနးနးကျံၤကျံၤမးက့နီၤ, အဝဲဒၣ်အိၣ်ဒီးတၢ်ဆါနီၤ, လၢ ပဖါတံၢ်တဂၤအိၣ်ဒီးတၢ်ဆါ, ဒီးမုၢ်ဂၤဒီး မုၢ်ဂၤတဂၤတနံၤညါဒိၣ်ဘၣ်နီၤ, တနံၤညါက့ၤထီၣ်ဟးဂီၤပာ်လၢန့ၣ်, အဝဲဒၣ်အိၣ်ဝဲခံဂၤန့ၣ်, ဒီးနံၣ်ဘၣ်ထံဘၣ်လီၤသးဒီး အဖိဒိၣ်လံၤဒိၣ်ဘၣ်နီၤ, အဃိန့ၣ် အဝဲဒၣ်အိၣ်ဝဲဒၣ်ခံဂၤလီၤနီၤ, လီၤဒီးအဝဲ ဖါတံၢ်ဒီးမၤတၢ်တကဲဘၣ်နီၤ, မၤတၢ်တကဲမ့ၢ်လၢတၢ်ဆါအိၣ်လၢလိၤနီၤ, တၢ်ဆါအိၣ်လၢလိၤ အဃိန့ၣ်လၢအဟူးဂဲၤဒီးအိၣ်ဝဲဒၣ်လၢ အမုၢ်ဂၤတဂၤနီၤ, အမုၢ်ဂၤတဂၤဒီး အနၤယါက့နီၤ, တနံၣ်တနံၣ်ဒီးမၤအီၣ်ဘုမၤအီၣ်ဟု ဖံးအီၣ်မၤအီၣ်တၢ်ဒီး န့ၢ်ဝဲဒၣ်ဖံအဘၣ်ဘၣ်လီၤနီၤ, အဃိန့ၣ် ဒ်သိးလၢပအဲၣ်ထံၣ်ဒီး အဲၣ်ထံၣ်လၢဟံးမူဒါလၢစီၤဝါသးပှၢ်ဖဲဒီး ယဃုက့ၤတၢ်မၤစၢၤ ဒ်သိးလၢတ့ထီၣ်ဝဲကွၢ်ဒီး ဒ်သိးလၢ အတၢ်ဂၢၢ်ကျၢၤတဖျၢၣ်နီၤ, န့ၣ်ဒီး ကဲဒၣ်လၢပှၤ နးနးကျံၤကျံၤ မုၢ်နံၤမုၢ်နီၢ်မး သပှၢ်တဲလီၤမးနီၤ, အံၤဒီးလၢကန့ၢ်ဘၣ်တၢ်မၤစၢၤခါအံၤ ပသးခုမး ဒ်သိးလၢ ဖါတံၢ်နီၤ ဒီးမုၢ်ဂၤဒီးကန့ၢ် ဒ်သိးလၢကစူၢ်ဒီး ဒ်သိးလၢပှၤတၢ်အီၣ်တၢ်အီန့ၣ်နီၤ ပနၢ်ဟူဘၣ်လီၤနီၤ, တဟါညါအံၤနီၤ ပစီၤဝါသးပှၢ်နီၢ်ကစၢ်ဒၣ်ဝဲတဲ ဘၣ်ပှၢ်ဘၣ်ဃးဒီးနီၤ ပတံၤတဂၤအံၤအဂ့ၢ်အကျိၤလံနီၤ, အဃိန့ၣ်န့ၣ် ပဆၢမုၢ်လၢ်စ့ၢ်ကီးလၢနီၤ ပှၤလၢအိၣ်ဒီးကျိၣ်ဒီးစ့နီၤ ပှၤလၢအီၣ်ကုၢ်အီပှဲၤသ့ၣ်တဖၣ်နီၤ မ့ၢ်သးအိၣ် တိစၢၤမၤစၢၤသ့နီၤ, နနုာ်လီၤလၢယ YouTube channel ပူၤန့ၣ်နီၤ, ယ YouTube န့ၣ်န့ၣ်နီၤ ယကွဲးလီၤယဲ ယမံၤနီၤ POELAS နီၤ, ပှၤလၢအဲၣ်ဒိးခီထဲယၤလၢ Facebook န့ၣ်နီၤ, ယ Facebook အမံၤအံၤန့ၣ်န့ၣ် LA ဝဲလၢ PAW ဖီနီၤ လ့ဖီနီၤ, အဃိန့ၣ်န့ၣ်နီၤ ပဆၢဂ့ၤဆၢဝါစ့ၢ်ကီးနီၤ, ပသရၣ်လၢမၤစၢၤတၢ်နီၤ ကပှဲၤဒီးဂံၢ်ဒီးဘါပှဲၤဒီးတၢ်အိၣ်ဆူၣ်အိၣ်ချ့နီၤ, ဖဲနီၤ ပဟ့ၣ်လီၤက့ၤက့လၢ ပတံၤတဂၤအံၤအအိၣ်လံနီၤ အဒ် တံၤ နအဲၣ်ဒိးဆၢဂ့ၤဆၢဝါက့ၤပှၤလၢဟံၣ်နၤဂၤတၢ်တမံၤမံၤဧါ. ပတံၤအဝဲနီၢ်ကစၢ်ဒၣ်ဝဲစ့ၢ်ကီးန့ၣ် ဆၢဂ့ၤဆၢဝါစ့ၢ်ကီးပှၤလၢအမၤစၢၤလီၤနီၤ, အဃိန့ၣ်တၢ်ဘျုးဒိၣ်မးန့ၣ်လီၤနီၤ.